လၢအဂ့ၤ, ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ လါယူၤ 26 သီ လၢကိးမုၢ်နံၤတကပၤ, လၢအမ့ၢ်ဝဲကီၢ်အမဲရကၤ လါယူၤ 26 သီ ဂီၤခီနီၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢအဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါအီၤဒ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤ ကူဝဲခံခါသၢခါမ့ၢ်နီၤ, ဒီးတခါတစုတခါစုဒီးတမ့ၢ်လၢအထီစ့ၢ်ကီးဘၣ်. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတတီၢ်န့ၣ် ကဘၣ်ထွဲဘၣ်ဃးဝဲဒၣ်လၢ သုးမီၤစိရိၤတကပၤလၢကဒိးန့ၢ်ဘၣ်က့ၤဝဲဒၣ်ဃိၣ်သၢဖျၢၣ်ဝ့ၢ်အဂီၢ်န့ၣ် အဝဲသ့ၣ်ကူထီၣ်ဝဲကျဲဘိဘိဖီခိၣ် ဆၢကတီၢ်ခဲအံၤ သုးမီၤစိရိၤသ့ၣ်တဖၣ်ကူကၤထီၣ်ဝဲဒၣ် DKBA အကူအသိးဒီး ဟဲထီၣ်ဝဲဒၣ်ဆူဃိၣ်သၢဖျၢၣ်အဝ့ၢ်ပူၤ တၢ်ဂ့ၢ်တၢ်ကျိၤတၢ်ကစီၣ်တခါ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ရၤမတံ မၠၣ်ဝံၤဒံး ဒီးဝ့ၢ်ဖၣ်အၣ်ဘၢၣ်စၢၤ ကမျၢၢ်နီၣ်ဒိးလဲသိလ့ၣ်လၢအဟးထီၣ်ဟးလီၤသ့ၣ်တဖၣ် သိလ့ၣ်ပူၤပှၤသးစၢ်လၢအဒိးသိလ့ၣ် လၢလဲၤတၢ်က့ၤတၢ်သ့ၣ်တဖၣ် သုးမီၤစိရိၤဖီၣ်ဝဲဒၣ်အဂၤ 30 တၢ်ဂ့ၢ်တခါ, ဒီးတၢ်ကစီၣ်လၢသၢခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ဘၣ်ဃးဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ် DKBA ဟီၣ်ကဝီၤပူၤစ့ၢ်ကီး တၢ်ကစီၣ်ဟးထီၣ်ဝဲဒၣ်လၢ ကၠၢဖၠးတၢ်ဖံးတၢ်မၤသ့ၣ်တဖၣ်အံၤ အိၣ်ဝဲဒၣ် တၢ်ဟူးတၢ်ဂဲၤအိၣ်ဘၣ်ဆၣ် DKBA တကပၤစံးဝဲဒၣ်လၢတၢ်ဘၣ်ထွဲဒီး DKBA တအိၣ်ဘၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါဒီးကမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢသုးက့လွံၢ်တပၤ ဘၣ်ဃးဒီးကမျၢၢ်တၢ်အိၣ်သးန့ၣ်လီၤ. အဃိသတးဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် သုးမီၤစိရိၤထီထီၣ်ဝဲဒၣ် DKBA ဖံဘၣ်ခိၣ်တၢ်ပနီၣ်ဒီး ဟဲထီၣ်လၢဃိၣ်သၢဖျၢၣ်အဝ့ၢ်တကပၤ ဆၢကတီၢ်ဖဲလါယူၤ 24 သီအပူၤကွံာ်မ့ၢ်နီၤ 2026 နံၣ်အနံၤ သုးမီၤစိရိၤတဖၣ် အိၣ်စးထီၣ်ဟးထီၣ်ဝဲဒၣ်လၢဆီနခွၣ်တပတီၢ် ဒီးဟဲထီၣ်ဝဲဒၣ်ဆူနိၣ်တကီ ကၠးအ့စ့ၣ်ကၠံ တကပၤ သုးဂံၢ်ဘါကအိၣ်ဝဲဒၣ်အဂၤ 300 ဃၣ်ဃၣ်သုးကျိၤတဘိ, ဒီးသုးမီၤစိရိၤအံၤ အသုးဂံၢ်ဘါ 300 န့ၣ် တဲဝဲဒၣ်မ့ၢ်နီၤ အကျါန့ၣ် တဲဝဲဒၣ် 300 ကျါန့ၣ် အဂၤ 30 န့ၣ် ကူကၤထီၣ်ဝဲဒၣ် DKBA အကူအသိးဒီး စဲးဟဲထီၣ်ဝဲဒၣ်ဆူဃိၣ်သၢဖျၢၣ်အဝ့ၢ်တကပၤန့ၣ်လီၤ. ဒီးသုးမီၤစိရိၤသ့ၣ်တဖၣ်အံၤ ဟဲထီၣ်ဝဲပှၤနီၣ်ဂံၢ် 300 အံၤ ပၣ်ဃုာ်ဝဲဒၣ်ကါဖးဒိၣ်အခိၣ် 10 ဒီးကါဖိသ့ၣ်တဖၣ်လွံၢ်ခိၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ် သုးမီၤစိရိၤသ့ၣ်တဖၣ်အံၤန့ၣ် အိၣ်ဒီးတၢ်တိာ်လၢဂုာ်ကျဲးစၢး ဟဲထီၣ်ဝဲဆူဃိၣ်သၢဖျၢၣ်အဝ့ၢ်တကပၤန့ၣ်လီၤ. တၢ်ဂ့ၢ်အံၤအဖီခိၣ် ဟီၣ်ကဝီၤပှၤဟံးတၢ်ကစီၣ်တဂၤစံးဝဲဒၣ်အသိး လီၤဆီဒၣ်တၢ်သုးမီၤစိရိၤအပှၤလၢအကၤထီၣ်ဝဲဒၣ် DKBA အကူအကၤအဂၤ 30 န့ၣ် ဟဲတုၤဝဲဒၣ်ဖဲနိၣ်တကီဝ့ၢ်ဝံၤဒီး ဒိးထီၣ်ကဒါက့ၤဝဲဒၣ်ကါဖိလွံၢ်ခိၣ်ဝံၤ ဟဲဃီၤဝဲဒၣ်ဆူဃိၣ်သၢဖျၢၣ်အဝ့ၢ်တကပၤလီၤ. အဝဲသ့ၣ်ဟဲလၢတၢ်ဘၢၣ်စၢၤန့ၣ် တၢ်မၤတံာ်တာ်အဝဲသ့ၣ်တအိၣ်နီတမံၤဘၣ်, ဒီးတၢ်တသမံသမိးစ့ၢ်ကီးအဝဲသ့ၣ်ဘၣ်န့ၣ်လီၤ. ဒီးတကပၤတခီန့ၣ် ကၠးအ့စ့ၣ်ကၠံ နိၣ်တကီဒီးဃိၣ်သၢဖျၢၣ်အဝ့ၢ်န့ၣ် DKBA BGF အဂ့ၢ်သ့ၣ်တဖၣ်အိၣ်ဆီလီၤအသးကတၢၢ်တၢၢ်လီၤ. မ့မ့ၢ်လၢ KNU KNLA ဂ့ၢ်တခီ အိၣ်ဝဲဒၣ်လၢတၢ်လီၢ်လၢတၢ်ဃၢၤ အစးဂ့ၢ်န့ၣ်လီၤ. လၢတၢ်ဂ့ၢ်ဝဲန့ၣ်အဖီခိၣ် သုးမီၤစိရိၤသိလ့ၣ်သ့ၣ်တဖၣ်အံၤ ဟဲထီၣ်ခီဖျိဝဲဒၣ် DKBA BGF သ့ၣ်တဖၣ်အဂ့ၢ်အဖီခိၣ်အံၤန့ၣ် အဝဲသ့ၣ်ကဒဲကဒဲခီ တၢ်မၤတံာ်တာ်လိာ်သးတအိၣ်ဘၣ်န့ၣ်လီၤ. တကပၤတခီ ပှၤဟီၣ်ကဝီၤပှၤဝ့ၢ်ဖိတဖၣ်စံးစ့ၢ်ကီးဝဲဒၣ် ထီဘိန့ၣ် သုးမီၤစိရိၤအပှၤသ့ၣ်တဖၣ်အံၤန့ၣ် ကူကၤဝဲဒၣ် DKBA ကူကၤဒီး ဟဲနုာ်လီၤဝဲလၢဃိၣ်သၢဖျၢၣ်ဝ့ၢ်ပူၤ သူဝဲဒၣ် DKBA အကါသ့ၣ်တဖၣ်အိၣ်ဝဲစ့ၢ်ကီးလီၤ. တကးဒံးဘၣ် ကၠၢဖၠၣ်ပှၤတရူးသ့ၣ်တဖၣ်စ့ၢ်ကီးနာ်က့ ဆၢကတီၢ်ခဲအံၤ ဟဲနုာ်လီၤအါထီၣ်လၢဃိၣ်သၢဖျၢၣ်အဝ့ၢ်ဟီၣ်ကဝီၤပူၤဒီး ကူကၤဝဲဒၣ် DKBA ကူကၤ လ့ၣ်လိၤဟးထီၣ်ဝဲဒ်န့ၣ်အိၣ်ဝဲစ့ၢ်ကီးလီၤ. စ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤအဖီခိၣ် ကညီတၢ်ကစီၣ်သန့သ့ၣ်တဖၣ်ဂုာ်ကျဲးစၢး ကိးသံကွၢ်ဝဲဒၣ်ဒီးဟီၣ်ကဝီၤပှၤဟံးမူဒါ ပှၤဟံးဝ့ၢ်တၢ်ဘံၣ်တၢ်ဘၢအခိၣ်လၢအမ့ၢ်ဝဲ DKBA ဟီၣ်ကဝီၤခံဒုးယၤခိၣ် သုးခိၣ်အ့ၣ်ဝါဘၣ်ဆၣ် တၢ်ဆဲးကျိးလၢ phone အဘျီတဖၣ်အဘျီ အဘျီတဖၣ်အဘျီ တၢ်ဂုာ်ကျဲးစၢးဆဲးကျိးဘၣ်ဆၣ်သနာ်က့ အတဖီၣ်ဝဲဒၣ် phone ဘၣ်န့ၣ်လီၤ. တဲဝဲဒၣ် ဒီးတစံးဆၢစ့ၢ်ကီးတၢ်နီတမံၤဘၣ်, တၢ်တဖီၣ် phone ဒီးစံးဆၢတၢ်ဘၣ်မ့ၢ်နီၤ. ဒီးဆၢကတီၢ်ဖဲအပူၤကွံာ်တနွံစ့ၢ်ကီးန့ၣ် သုးမီၤစိရိၤကပၤဃ့ကဒါက့ၤဝဲဃိၣ်သၢဖျၢၣ်အဝ့ၢ် လၢ DKBA အစုပူၤဝံၤအလီၢ်ခံ တၢ်ကစီၣ်ဖျါထီၣ်ဒီး ဆၢကတီၢ်ခဲအံၤ သုးမီၤစိရိၤတကပၤစးထီၣ် ကူကၤထီၣ်ဝဲ DKBA ကူကၤဒီး ဟူးဂဲၤအါထီၣ်ဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ. တၢ်ဂ့ၢ်အံၤအဖီခိၣ် ပှၤဟီၣ်ကဝီၤပှၤဝ့ၢ်ဖိဖဲဃိၣ်သၢဖျၢၣ်အဝ့ၢ်သ့ၣ်တဖၣ်စံးစ့ၢ်ကီးဝဲဒၣ် သုးမီၤစိရိၤအံၤ ဒ်သိးကန့ၢ်ဘၣ်က့ၤဝဲဃိၣ်သၢဖျၢၣ်အံၤအဂီၢ် ကဒိၣ်စိန့ၢ်ဘၣ်က့ၤဝဲဒၣ်အဂီၢ် ကူထီၣ်ဝဲကျဲအဘိဘိအံၤအဖီခိၣ် တၢ်ဘၣ်ယိၣ်အိၣ်ထီၣ်လၢ တၢ်ဒုးတၢ်ယၤကကဲထီၣ်အမျးကယၤအါဝဲဒၣ်အဂ့ၢ်န့ၣ် ပှၤဝ့ၢ်ဖိသ့ၣ်တဖၣ်ဘၣ်ယိၣ်တၢ်ဒီး တနီၤအိၣ်လၢတၢ်ပလီၢ်အပူၤဒီးသုးလီၢ်သုးကျဲအိၣ်ဝဲဒၣ်စ့ၢ်ကီးလံန့ၣ်လီၤ. ဃိသၢဖျၢၣ်အဝ့ၢ်အံၤ မ့တမ့ၢ်ဝဲဒၣ် တၢ်ကူၣ်လဲၤမၤကၤဒိၣ်ဒိၣ်မုၢ်မုၢ်လၢ ကီၢ်ဆၢ တၢ်ဘၣ်ဘျုးဘၣ်သနာ်က့သနာ်က့ တဲဝဲဒၣ်မ့ၢ်နီၤ, မ့ၢ်ဝဲဒၣ်တၢ်ခွဲးတၢ်ယာ်တခါလၢဘၣ်တၢ်ပျဲ အိၣ်ဒီးတၢ်ကူၣ်လဲၤမၤကၤ မ့ၢ်ဝဲဒၣ်ကျဲတဘိစ့ၢ်ကီးအဃိ မီၤစိရိၤအံၤလိၣ်ဘၣ်က့ၤဝဲဒၣ်ဃိသၢဖျၢၣ်အဝ့ၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, ပတတဲလၢအထီလၢၤဘၣ် တၢ်ခါန့ၣ်ပှၤအါဂၤနၢ်ပၢၢ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ဃးဝဲဒၣ်လၢ ရၤမတံ မၠၣ်ဝတံၤ ဖၣ်အၣ်အဘၢၣ်စၢၤ ပှၤကမျၢၢ်လ့လိာ်က့ၤ ထီၣ်လၢသိလ့ၣ်သ့ၣ်တဖၣ်န့ၣ် သုးမီၤစိရိၤဖီၣ်ဝဲပှၤသးစၢ်ဂၤ 30 နီၤ. ဆၢကတီၢ်ဖဲလါယူၤ 25 သီ 2026 နံၣ်န့ၣ် ဂီၤခီဆၢကတီၢ်န့ၣ် ရၤမတံဒီးဝ့ၢ်ဖၣ်အၣ်အဘၢၣ်စၢၤ သုးမီၤစိရိၤလၢ အဝဲသ့ၣ်ဆီလီၤဝဲ gate ဒီးဟဲထီၣ်ဟံးန့ၢ်တၢ်လီၢ် ဆီလီၤအသးဖဲသးမညၣ်အကပၤ ကၠါကလ့သဝီအဃၢၤ ကျဲဟီၣ်ခိၣ်နီၤ ခီပညီန့ၣ် တီကၠါလါ ပယီၤကိးဝဲဒၣ်ဖၣ်အၣ်တီကၠါလါမ့ၢ်နီၤ, ခီပညီကျဲမုၢ်ဒီးကျဲဖးဒ့တီကၠါလါ ကျဲကံၣ်နၢၣ်ဖဲကၠါကလ့သဝီဃၢၤန့ၣ် သုးမီၤစိရိၤသ့ၣ်တဖၣ်အံၤ ကိးပတုာ်ဝဲဒၣ်သိလ့ၣ်လၢလ့လိာ်က့ၤထီၣ်လၢ ရၤမတံဒီး အဝဲဖၣ်အၣ်ဘၢၣ်စၢၤ ဒီးတၢ်လီၢ်အဂၤသ့ၣ်တဖၣ်ဖဲန့ၣ်ဒီး ကိးသမံသမိးဝဲပှၤသးစၢ်သ့ၣ်တဖၣ်ဝံၤ ဖီၣ်ဝဲဒၣ်ပှၤသးစၢ်သ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပှၤနီၣ်သိလ့ၣ်ဖိလၢအနီၣ်လဲအီၣ်သိလ့ၣ်တဂၤ လၢတအဲၣ်ဒိးပာ်ဖျါအမံၤဘၣ်တဂၤ စံးဘၣ်ဝဲဒၣ်တၢ်ကစီၣ်သန့ဒ်အံၤန့ၣ်လီၤ. တၢ်ဂ့ၢ်အံၤန့ၣ် ဖဲတဝီအံၤ လါယူၤ 25 သီနီၤ ဖဲ 25 သီနံၤန့ၣ် ဖဲမဟါကမ့ၢ်နီၤ ဂီၤခီန့ၣ် လၢသးဒိၣ်သးသိလ့ၣ်အပူၤန့ၣ် ပာ်ဖီၣ်ဝဲဒၣ်ပှၤသးစၢ်ပိာ်ခွါလွံၢ်ဂၤလီၤ. ဒီးပှၤလွံၢ်ဂၤန့ၣ် အိၣ်စ့ၢ်ကီးဒီးကီၢ်ပယီၤတၢ်ဂီၤခဲလၢာ်ခဲဆ့လီၤ. ဒီးပှၤဖီၣ်အဝဲသ့ၣ်ဝံၤန့ၣ် သးသံကွၢ်ဆါသးသကိးလၢပှၤနီၣ်သိလ့ၣ်အဂၤစ့ၢ်ကီးနာ်က့ ပှၤဖီၣ်ဝဲပှၤသးစၢ်ဒီဒူၣ်စ့ၢ်ကီးလီၤ. ဒီးပှၤတယာ်ဝဲခဲလၢာ် ပှၤဒွးဝဲဒၣ်န့ၣ် ပှၤသးစၢ်န့ၣ် ကအိၣ်ဝဲဒၣ်အဂၤ 30 န့ၣ်လီၤ. တနံၤဃီတီၢ်ပူၤအဂၤ 30 ပှၤသးစၢ်လၢဘၣ်တၢ်ဖီၣ်အီၤသ့ၣ်တဖၣ်အံၤ သုးမီၤစိရိၤ တီၢ်ဝဲဒၣ်လၢကက့ၤကိးဝဲလၢတၢ်ကမၢကဲသုးအဂီၢ်န့ၣ်လီၤ. တဲဝဲဒၣ်မ့ၢ်နီၤ တၢ်ဂ့ၢ်ဝဲအံၤအဖီခိၣ်ဘၣ်ဃးဝဲဒၣ်ဒီး ဖၣ်အၣ်ဒီးအဝဲဒၣ် ဖၣ်အၣ်သးမညၣ် တီကလ့ sorry ကၠါကလ့မ့ၢ်နီၤ ကၠါကလ့ ကၠါကိဖဲန့ၣ်မ့ၢ်နီၤ ကၠါကလ့ ကၠါကိဖဲန့ၣ် ဘၣ်ယၤတီသူသဝီအိၣ်ဒီးသဝီခံသဝီဖဲန့ၣ်မ့ၢ်နီၤ ဖဲန့ၣ်လၢညါပဟံၣ်ဖိအါမး ဖဲအိၣ်တအိၣ်လၢသ့ၣ်ညါဘၣ်မ့ၢ်နီၤ ဒီးဖဲန့ၣ်န့ၣ် တဲဝဲဒၣ်ခဲအံၤန့ၣ် ပှၤနီၣ်သိလ့ၣ်တနီၤဒၣ်လဲာ် လဲၤဖၠးဝဲဟီၣ်ကဝီၤဖဲန့ၣ်တဘူၣ်လၢၤဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တဲဝဲဒၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီးတၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါ DKBA စံးဝဲပှၤတဲလၢကၠါဖၠးအိၣ်လၢပဟီၣ်ကဝီၤပူၤဘၣ်ဆၣ် တၢ်ဘၣ်ထွဲတအိၣ်ဝဲဒၣ်ဒီး DKBA ဘၣ်အဂ့ၢ်န့ၣ် DKBA စံးဝဲလီၤ. တဲဝဲဒၣ်မ့ၢ်နီၤ တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ KNU ဒူပျၢ်ယၤကီၢ်ရ့ၣ် သုးက့နီၣ်ဂံၢ် 6 ရၤမတံကီၢ်ဆၣ်ဟီၣ်ကဝီၤပူၤ ထံဂုၤကီၢ်ဂၤကၠါဖၠးပှၤမၤတၢ်ဖိ အဂၤ 5000 ဘျဲၣ်အိၣ်ကတာ်ထီအသးလၢ DKBA ဟီၣ်ကဝီၤပူၤအဂ့ၢ် ဂ့ၢ်ခီၣ်ထံးတၢ်ကရၢကရိ ထုးထီၣ်ပာ်ဖျါဝဲအဖီခိၣ် ဟီၣ်ကဝီၤပူၤ ဖီၣ်စုကဝဲၤကရူၢ်ကရၢ အိၣ်အါအိၣ်ဃါဃုာ်ဝဲအသိး တၢ်ဖံးတၢ်မၤတဖၣ်အံၤ တၢ်ဘၣ်ထွဲတအိၣ်ဝဲဘၣ်အဂ့ၢ်န့ၣ် DKBA ပှၤကတိၤတၢ်ပၢသုးခိၣ် စီစ့ဝ့ က့ၤခီၣ်ဆၢစံးကဒါဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ ကၠါဖၠးတၢ်ဖံးတၢ်မၤအလီၢ်လွံၢ်တီၤလၢ DKBA တၢ်ပၢဟီၣ်ကဝီၤပူၤအံၤန့ၣ် ထံဂုၤကီၢ်ဂၤကၠါဖၠးပှၤမၤတၢ်ဖိ ပာ်ဖှိၣ်ခဲလၢာ်အဂၤ sorry 5300 ဘျဲၣ် အိၣ်ကတာ်ထီအသးဒီး ပှၤသ့ၣ်တဖၣ်အံၤ မုၢ်လၢ်ဝဲလၢတၢ်ကဟဲမၤထူၣ်ဖျဲးထီၣ်အဝဲသ့ၣ်အဂ့ၢ်န့ၣ် CSNHTV ထုးထီၣ်ပာ်ဖျါဝဲဒၣ်ဖဲလါယူၤ 22 သီအနံၤန့ၣ်လီၤ. ဘၣ်ဃးဒီး CSNHTV အတၢ်ပာ်ဖျါထီၣ်အဖီခိၣ်အံၤ တၢ်ပာ်ဖျါအဖီခိၣ်အံၤမ့ၢ် ထံၣ်ဘၣ်လၢတၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA ပှၤကတိၤတၢ်ပၢ သုးခိၣ်စီစ့ဝ့စံးဘၣ်ဝဲဒၣ် BBC တၢ်ကစီၣ်သန့လၢပယီၤကျိာ်စံးဝဲလၢ ဘၣ်ဃးတၢ်ဖံးတၢ်မၤတဖၣ်အံၤ တၢ်ဘၣ်ဃးဒီးပှၤ ဟီၣ်ကဝီၤပူၤအံၤ တမ့ၢ်ပအိၣ်ထဲ DKBA တဒူၣ်ဘၣ်. BGF အိၣ်, PC အိၣ်, KNU အိၣ်ဒီး ပယီၤသုးစ့ၢ်ကီးအိၣ်, အိၣ်ဃါဃုာ်ခဲလၢာ်လီၤ. အဃိပှၤတဲလၢတၢ်သ့ၣ်တဖၣ်အံၤ အိၣ်လၢပဟီၣ်ကဝီၤပူၤလီၤဆီဆီဒ်အံၤန့ၣ် တဘၣ်ဝဲဘၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. ဒ် CSNHTV လံာ်တၢ်ပာ်ဖျါအပူၤ ပာ်ဖျါဝဲအသိးန့ၣ် ထံဂုၤကီၢ်ဂၤ ကၠါဖၠၣ်ပှၤမၤတၢ်ဖိအဂၤ 5000 ဘျဲၣ်လၢအပၣ်ဃုာ်ဝဲတရူးထံဖိကီၢ်ဖိ, ပှၤကီၢ်ပယီၤဖိ, ကၠီၣ်တဲၣ်ထံဖိကီၢ်ဖိ, Philippines, Malaysia, နီပီဃုာ်ဒီး ပှၤထံဂုၤကီၢ်ဂၤဖိလၢအအိၣ် ကတာ်ထီအသးဖဲန့ၣ်တဖၣ်န့ၣ် တၢ်ဒုးဃာ်တၢ်မၤဒၢၣ် မၤလီၤမၤစါ မၤပယွဲ အဝဲသ့ၣ်တကးဒံးဘၣ်အမဲာ်ညါ တၢ်မၢအီၣ်အဝဲသ့ၣ်အဃိ, ဒ်သိးတၢ်ကဟံးထီၣ်ဖီၣ်ဝဲ တ တၢ်ဂ့ၢ်သ့ၣ်တဖၣ်အံၤ ကသ့အဂီၢ် ဆၢထၢၣ်ဃုာ်ဝဲလံာ်အံၤဆူ ကီၢ်ကၠီၣ်တဲၣ်ပၢၤကီၢ်အအိၣ်လံအဂ့ၢ်န့ၣ် စံးဝဲဒၣ်န့ၣ်လီၤ. DKBA ဟီၣ်ကဝီၤပူၤအပူၤကွံာ် ကၠါဖၠးတၢ်ဖံးတၢ်မၤအလီၢ် အိၣ်ဖဲဖလူ မ့ၢ်လဲၣ်ပၤတကပၤတဖၣ် တၢ်အိၣ်သးဘံဘူထီၣ်ဝံၤအလီၢ်ခံ ဖဲအပူၤကွံာ်လါမးအခါန့ၣ် လၢစိၤဆံမံၤ ဒီးဖလူဟီၣ်ကဝီၤပူၤန့ၣ် လၢကတ့ထီၣ်ကၠါဖၠးတၢ်သူၣ်ထီၣ်အံၤအဂီၢ် DKBA ဟးပှ့ၤဝဲလီၢ်ကဝီၤကမျၢၢ် အဟီၣ်ခိၣ်ကပံာ် တၢ်လီၢ်တၢ်ကျဲလၢ တအိၣ်ဒီးကမျၢၢ်တၢ်အဲၣ်ဒိးဘၣ်အံၤ အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဘၣ်ဃးတၢ်ဟးပှ့ၤကမျၢၢ်ဟီၣ်ခိၣ်ကပံာ်ဒီး တၢ်ဟးတ့ထီၣ်ဝဲကၠါဖၠးတၢ်ဖံးတၢ်မၤလီၢ်သ့ၣ်တဖၣ်အံၤ တမ့ၢ်ကအိၣ်ဆီလီၤအသးလၢ ကတီၢ်ယံၤဘၣ် မ့တမ့ၢ်တခီ ဘၣ်တၢ်ဆီလီၤအီၤလၢတစိၢ်တလီၢ်အတီၢ်ပူၤအဂီၢ်အဂ့ၢ်န့ၣ် DKBA ပှၤကတိၤတၢ်ပၢသုးခိၣ်ဒိၣ် စီၤဖလါဘျဲၣ် စံးဘၣ်တ့ၢ်ဃာ်ဝဲ ကညီတၢ်ကစီၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. တကးဒံးဘၣ် ဘၣ်ဃးဝဲဒၣ် CSNHTV အတၢ်ပာ်ဖျါထီၣ်အဖီခိၣ်အံၤ ဒ်သိးကသ့ၣ်ညါအါထီၣ်ဘၣ်တၢ်ဂ့ၢ်တၢ်ကျိၤအံၤအဂီၢ် Messenger ဒီးလီတဲစိအံၤတဆီ တနံၤအံၤ ကညီတၢ်ကစီၣ်ဆဲးကျိးဝဲ DKBA သုးရိၣ်မဲခိၣ်ကျၢၢ် သုးခိၣ်ကျၢၢ်ဒိၣ်စိ စီၤစ့ဝး ပှၤကတိၤတၢ်ပၢသုးခိၣ်စီၤစ့ဝ့ ဃုာ်ဒီးသုးခိၣ်စီၤဖါဘျဲၣ် အိၣ်ဝဲဘၣ်ဆၣ် အဘျီတဖၣ်အဘျီ တၢ်ဖီၣ်လီတဲစိတၢ်စံးဆၢကဒါက့ၤတအိၣ်နီတမံၤဘၣ်န့ၣ်လီၤ. ကၠါဖၠးတၢ်ဖံးတၢ်မၤလၢသုးမီၤစိရိၤဃုာ်ဒီး အစုတီၤဖီလာ်ကရူၢ်ကရၢ ပာ်မၤအသးလၢကမၤလီၤမၢ်ကွံာ်ဝဲန့ၣ် တုၤလၢခဲအံၤတစု ထံဆၢကီၢ်ဆၢသုးက့နီၣ်ဂံၢ် 6 ဟီၣ်ကဝီၤအမဲာ်ညါလၢသုးက့ 7 ထံဆၢကီၢ်ဆၢဟီၣ်ကဝီၤပူၤစ့ၢ်ကီး ကၠါဖၠးတၢ်ဖံးတၢ်မၤ ဟီၣ်ခိၣ်ဒီဘ့ၣ်တတူၢ်လိာ်ဝဲဘၣ်အံၤ ရၤလီၤအသးအါထီၣ်ကဒါဝဲရုၢ်ရုၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါသၢခါတခါ လၢဒီပုၢ်ဒီဝဲၢ်အါဂၤဒၣ်ဝဲ ကစၢ်ဒၣ်ဝဲဆၢတဲာ်ဝဲန့ၣ်လီၤ. အဝဲန့ၣ်ဒုး အိၣ်ဒၣ်တၢ်ကစီၣ်လၢပပာ်ဖျါန့ၣ်လီၤ. ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လၢ လီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢ အဝဲသုးက့ 4 ဘျ့တဝဲၢ်ကီၢ်ရ့ၣ်မ့ၢ်နီၤ ဘၣ်လၢသုးမီၤစိရိၤတၢ်သူတၢ်စုဆူၣ်ခီၣ်တကး တၢ်ဂ့ၢ်တၢ်ကျိၤန့ၣ် တၢ်ဂ့ၢ်တၢ် sorry တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤမ့ၢ်နီၤ တနီသရံၣ် ကီၢ်ဆၣ်ပူၤ သုးမီၤစိရိၤ jet helicopter နီၤ jet helicopter ဟဲတ့ၢ်လီၤဝဲမ့ၣ်ပိၢ် ပျီဖးထီသဝီအပူၤ ဖဲပျီဖးထီသဝီအပူၤ တၢ်ဂ့ၢ်တၢ်ကျိၤဒုးထုးထီၣ်ပာ်ဖျါဝဲဒၣ်ဖဲအပူၤကွံာ် လါယူၤ 25 သီ 2026 နံၣ်အနံၤ လၢ KNU ကီၢ်ရ့ၣ်ဘျ့တဝဲၢ်တၢ်ဆဲးကျိးရ့ဒိၣ်ကမျၢၢ်ဒီး တၢ်ကစီၣ်တၢ်ဘိးဘၣ်ရၤလီၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျ့တဝဲၢ် ကီၢ်ဆၣ်တနီသရံၣ် သကဲဟီဟီၣ်ကဝီၤပူၤ ဖဲ 2020 နံၣ် လါယူၤ 24 သီအနံၤ ဟါလီၤခီ 3 နၣ်ရံၣ် 31 မံးနံးအဆၢကတီၢ်န့ၣ် သုးမီၤစိရိၤ jet helicopter ဟဲတ့ၢ်လီၤဝဲဒၣ် 120 မမ မ့ၣ်ပိၢ်ခံဖျၢၣ်ဖဲပျီဖးထီသဝီပူၤလၢအမ့ၢ်ဝဲ သုးဂ့ၢ်ဝီတၢ်ခးပနီၣ်ဘၣ်န့ၣ်လီၤ. တဲဝဲဒၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ် လၢအကတၢၢ်တပတီၢ်န့ၣ်လီၤ. ဒ်လဲၣ်ဒ်လဲၣ်အီၤဒီးဒီပုၢ်ဒီဝဲၢ်မ့ၢ်နီၤ ဒ်တၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပာ်ဖျါအသိးဒီး အိၣ်ဝဲဒၣ်ကလုာ်လုာ်လီၤ. ဆၢကတီၢ်ခဲအံၤ ပနၢ်ဟူစ့ၢ်ကီးလၢ တၢ်ကလဲၤလူၤထီၣ်ဝဲသုးတၢ်မၤစၢၤလၢဝီၤလံ ဟီၣ်ကဝီၤပူၤ ဘၣ်ဃးလၢမ့ၢ်လဲၣ်ပာ်န့ၣ်ကပၤစ့ၢ်ကီးန့ၣ် DKBA လၢအဝဲတဖုစ့ၢ်ကီးမ့ၢ်နီၤ လၢအမ့ၢ်ဝဲပိာ်ပံၣ်တီခိၣ်ရိၣ်မဲဝဲအပှၤတနီၤ ဒီး BGF မီၢ်သိးအပှၤဃုာ်ဒီးသုးမီၤစိရိၤပာ်ဖှိၣ်ထီၣ်ဃုာ်အသး ဒီးအဝဲသ့ၣ် ဟူးဂဲၤဝဲလၢကဟဲထီၣ်ဒိၣ်အဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်အဂ့ၢ်စ့ၢ်ကီး တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်အဂ့ၢ် အိၣ်ဝဲဒၣ်ဒီးတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ခဲအံၤဒ်န့ၣ် ပဃုထံ ဒီးပသံကွၢ်လီၤတံၢ် သနာ်က့မျးကယၤဖျါလၢအမ့ၢ်လီၤမ့ၢ်နီၤ ဒီးသနာ်က့ဒီးမ့ၢ်လီၤတံၢ်လီၤဆဲးလဲၤသးဒ်လဲၣ် ဂ့ၢ်ကျိၤဒ်လဲၣ် ဟဲသးဒ်လဲၣ် ကဲထီၣ်ခီၣ်ထံးခီၣ်ဘိဒ်လဲၣ် တုၤဖဲလဲၣ်ဟီဒ်န့ၣ် မ့ၢ်လီၤတံၢ်လီၤဆဲးဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါတပတီၢ်န့ၣ်လီၤ. ဒီပုၢ်ဒီဝဲၢ် တဂီၤညါအံၤဒုး တၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒုးတအိၣ်ဘၣ်. တၢ်ဂ့ၢ်တၢ်ကျိၤတၢ်ပာ်ဖျါဒုးမ့ၢ်ဒၣ်ထဲလီၤ. ဒ်ပသ့ၣ်ညါတ့ၢ်အသိးလီၤ ကီၢ်ပယီၤပူၤဒုးခဲတၢ်ကစီၣ်ခဲလၢာ်လၢနပာ်ဖျါဒုးတဝးဘၣ်. သုးမီၤစိရိၤသ့ၣ်တဖၣ်တၢ်သူတၢ်စုဆူၣ်ခီၣ်တကး လၢကမျၢၢ်ထံဖိကီၢ်ဖိအိၣ်ဆိးအလီၢ် လၢတမ့ၢ်တၢ်ခးပနီၣ်ဒုးယၤတၢ်ပနီၣ်အလီၢ်ဘၣ်န့ၣ် မီၤစိရိၤပာ်ပနီၣ်ဝဲလၢ ဒုးယၤတၢ်ခးပနီၣ်အလီၢ်ဒီးဟးခးလီၤတၢ်ဟးတၢၤလီၤမ့ၣ်ပိၢ်ဒ်တအိၣ်ဝဲထီဘိလီၤ. ဒီးဒ်န့ၣ်အသိးစ့ၢ်ကီးလၢထံဂုၤကီၢ်ဂၤနာ်က့ တၢ်ဂ့ၢ်တၢ်ကျိၤအါမံၤအဖီခိၣ် တၢ်ကဲထီၣ်သးလၢတၢ်ဒုးတၢ်ယၤမ့ၢ်ဂ့ၤ ဟီၣ်ခိၣ်န့ဆၢၣ်မ့ၢ်ဂ့ၤ မူခိၣ်ကလံၤသီၣ်ဂီၤတၢ်အိၣ်သးသ့ၣ်တဖၣ်မ့ၢ်ဂ့ၤ တၢ်ကဲထီၣ်သးအိၣ်ဝဲဒၣ်မံၤမံၤကလုာ်လုာ် လၢပှၤတဝၢပှၤတဝၢအကျါနာ်က့သ့ၣ်စ့ၢ်ကီး ဘၣ်ဃးဝဲဒၣ်လၢ ပှၤတၢ်မၤသံမၤဝီလိာ်သး တၢ်ဟုၣ်တၢ်ဘျၣ်တၢ်တမုာ်တမျၢ်သးစ့ၢ်ကီးအိၣ်ဝဲဒၣ် အိၣ်ဝဲန့ၣ်လီၤ. ဟီၣ်ခိၣ်တၢ်ကစီၣ်ဒုး ပမ့ၢ်တဲလၢ 24 နၣ်ရံၣ်အတီၢ်ပူၤန့ၣ်အံၤ နတဲတမ့ၢ်လၢကလၢၤဘၣ်အဃိဒီး ပဒုးသ့ၣ်ညါဒီပုၢ်ဒီဝဲၢ် တဆံးတက့ၢ်လၢကနၣ်ဝဲတၢ်ကစီၣ်ဒီး ဖဲပ search ရၤလီၤစၢၤဝဲတၢ်ဂ့ၢ်တၢ်ကျိၤဘၣ်ထွဲလၢ ပှၤကညီအကျါတဆံးတက့ၢ်အဂ့ၢ်ဒ်အံၤန့ၣ်လီၤ. တၢ်ဘျုးဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤတၢ်ဒီးသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးတက့ၢ်. တၢ်ဘျုး.